နၤလၢတမူတကိးဒီပုၢ်ဒီဝဲၢ်နီၤ ပှၤတၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ တနၤညါအံၤအိၣ်ဒီးတၢ်ကစီၣ်ဖုၣ်ကိာ်ဖိ ခံခါသၢခါ လၢအဲၣ်ဒိးဟဲဒုးသ့ၣ်ညါတမူတကိးန့ၣ်လီၤ. ဒီးဖဲကိၢ်ကိၢ်လၢၤလၢၤမုၢ်ကၢတခါ လၢယထံၣ်ဘၣ်ဝဲဒၣ် Karen History နီၤ အဝဲဒၣ် post လီၤဝဲဒၣ် ဘၣ်ဃးဒီးပယီၤအဝဲ သူကဒီးဝဲဒၣ် drone နီၤ ဟဲကွၢ်ဟုၣ်ကွၢ်စူၣ်ကဒီးတၢ်ဝဲဖဲ သုးက့ယဲၢ်လီၢ်ကဝီၤတဘျီကဒီးလံ. အခီပညီန့ၣ်ဒီးလၢညါန့ၣ်တဘျီလံ. ဒီးဖဲအဆိချ့န့ၣ်နီၤ ဖဲလါထီၣ် 1 သီတဲဝဲဒၣ်နီၤ 2020 အဝဲဒၣ်ပျၢ်ထီၣ်ကဒီးဝဲဒၣ်တဘျီကဒီးလံ. အဃိသတးဒီးန့ၣ် တိခိၣ်န့ၣ်နီၤ လၢညါတဝီယတဲလံနီၤ လၢပယီၤအဝဲဒၣ်စီၤမင်းထွန်းနီၤ တဲဝဲဒၣ်တၢ်တဂၤန့ၣ် တဲဝဲဒၣ်လၢတမ့ၢ်လၢဟဲကွၢ်ဟုၣ်ကွၢ်စူၣ်ကီၢ်သူလ့ၤအသုးတၢ်လီၢ်တၢ်ကျဲဘၣ် တဲဝဲ နီၤ အိၣ်ဒၣ်တၢ်လၢ အဝဲဒၣ်ဟဲကွၢ်ဝဲဒၣ်န့ၣ် လၢတၢ်သူၣ်တၢ်ဖျး လၢတၢ်ဂုၤထီၣ်ပသီထီၣ်တကပၤအဂီၢ်တၢ်လီၤ. ဘၣ်ဆၣ်သနာ်က့ မတၤတဂၤလဲၣ်ကနာ် နီၤ ပှၤမ့ၢ်နာ်ပယီၤတဂၤန့ၣ်ဒုး အဝဲ နသူၣ်လီၤတခိးသၣ်မဲထီၣ်လၢတဲာ်တီသၣ်ကယၢ်လီၤဝဲန့ၣ်နီၤ. အဃိသတးန့ၣ်ဒီး တဘၣ်တၢ်နာ်ဘၣ်နီၤ ဘၣ်မနုၤဒုးဃိသတးလဲၣ်န့ၣ် ပကတဲတ့ၢ်မးလၢလံာ် NCA နီၤ အတၢ်ဘျၢ အဝဲတဲဝဲဒၣ်လီၤနီၤ ကဘၣ်ဟးဆှဲးဝဲဒၣ် ပကတဲကလဲၣ်ခီလဲၣ် တၢ်လၢအဆူၣ်အကဝီၤသ့ၣ်တဖၣ်မ့ၢ်နီၤ ဒ်သိးဒီးကဘၣ်ဟးဆှဲးဝဲဒၣ်တၢ်ဟံးန့ၢ်တၢ်လီ ကဘၣ်ဟးဆှဲးဝဲဒၣ်တၢ်မၤအါထီၣ်သုးအဂံၢ်ဘါ နီၤ ကဘၣ်ဟးဆှဲးတၢ်ပာ်လီၤမ့ၣ်ပိၢ်သ့ၣ်တဖၣ် နီၤ ဒီးကဘၣ်ဟးဆှဲးဝဲဒၣ်တၢ်မၤသံတၢ်ဖိတၢ်လံၤသ့ၣ်ဖိဝၣ်ဖိ နီၤ ကဘၣ်ဟးဆှဲးဝဲဒၣ်တၢ်ထိၣ်ဂဲၤလီၤထီၣ်တၢ်သးထီၣ်သ့ၣ်တဖၣ် နီၤ အခီပညီန့ၣ် မ့ၢ်တဲလိၤလိၤတၢ်သ့ၣ်တဖၣ်အံၤတၢ်လၢ NCA ပူၤကွဲးဃာ်မူးမူးနီၢ်နီၢ် ဘၣ်ဆၣ်ပယီၤမၤဝဲကိးထံၣ်ဒဲး နီၤ မၤဝဲကိးမီဒဲးလီၤ. မၤသံတၢ်ဖိ ဟးဆှဲးတၢ်မၤသံတၢ်ဖိတၢ်လံၤ ပယီၤမၤသံဝဲ မၤအါထီၣ်သုးဂံၢ်ဘါတဂ့ၤ ပယီၤဆှၢထီၣ်ထုးထုး နီၤ ဒိးလီၤမ့ၣ်ပိၢ်တဂ့ၤ ပယီၤဒိးလီၤက့ၤ ပှၤကညီဒုးဒိးဝဲတၢ်ပှၤကညီတၢ်လီၢ်ဒီး နတဒိးဘၣ်တမၢထဲပယီၤဒိးနၤ မ့ၢ်တၢ်ဂ့ၤဧါ နဂဲၤနဟးဘူၣ်လၢနီၤ အဃိသတးဒီးပယီၤန့ၣ်တၢ်တဲဝဲ မၤဝဲတန့ၢ်နီတထံၣ် အဃိသတးဒီးန့ၣ်ဒီး တၢ်ဟဲထီၣ်ဆှၢ drone တဘျီအံၤဒီး ဘၣ်ယၤတဲဝဲဒၣ်လၢပဒိၣ်ကွဲးထူဝ့န့ၣ် တဲကဒီးဝဲဒၣ်အခီပညီမ့ၢ်မၤကဒီးဝဲဒၣ်တဘျီဒီး ကဘၣ်ဟံးန့ၢ်တၢ်ဂ့ၢ်တၢ်ဝီ အခီပညီန့ၣ်ဒီး မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ်မ့ၢ်နီၤ အဃိသတးဒီး ကဘၣ်ဟံးန့ၢ်ဝဲဒၣ်တၢ်ဂ့ၢ်တၢ်ဝီလီၤ. ဒီးပကဘၣ်ကွၢ်ဒ်မ့ၢ် လၢပကီၢ်သူလ့ၤတခီနီၤ လၢ ကညီတၢ်ထူၣ်ဖျဲးသုးမုၢ်ဒိၣ်တခီန့ၣ် ကအိၣ်ဒီးအတၢ် ခီပညီအတၢ်ဆၢတဲာ်က့ၤဒ်လဲၣ်နီၤ ကဘၣ်ဆှၢထီၣ်ကဒီးလံာ်ဧါ မ့တမ့ၢ်ဘၣ်ခီန့ၣ်ဒီး ကဘၣ်မၤကဒီးတၢ်တမံၤမံၤသ့ၣ်သ့ၣ်နီၤ ဘၣ်ဃးဒီးပယီၤအ drone တခါအံၤ နီၤ အဃိသတးန့ၣ်ဒီး မၤတဘၣ်ဘၣ် နီၤ လၢညါတဝီန့ၣ်ဒီး မၤဝဲဒၣ်လံ ခဲခါအံၤဒီး မၤကဒီးလံ နီၤ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ် နီၤ လၢယဟံးန့ၢ်လၢ Karen History နီၤ လၢအဝဲဒၣ်ပာ်ဖျါထီၣ်ဝဲဒၣ်ဖဲမ့ၢ်ကၢအံၤန့ၣ်လီၤ. အဃိသတးဒီးယထံၣ်လၢခဲဘျုးခဲဖှိၣ်ဒီး ယဟဲတဲပၠးဂ့ၤတမူတကိးသ့ၣ်တဖၣ်န့ၣ်လီၤ. အဝဲန့ၣ်တၢ်ကစီၣ်တၢတခါ ဒီးဆူမဲာ်ညါတခါကဒီးန့ၣ် အဝဲ ဆဲးဝးအဂ့ၢ် နီၤ ယကတဲတစဲးဖိဖဲလါထီၣ် 4 သီ နီၤ 4 2020 န့ၣ် နီၤ အဝဲဒၣ် ไทยรัฐ အတၢ်ကစီၣ်ကွဲးလီၤဝဲဒၣ်လၢ ဆဲးဝးဒီးအပှၤသ့ၣ်တဖၣ်န့ၣ် နီၤ ဘၣ်တၢ်ပျၢ်ကွံာ်အီၤလံ နီၤ ဘၣ်တၢ်ပျၢ်ကွံာ်အီၤလံ ခီဖျိလၢတဲဝဲအတၢ်ကမၣ်န့ၣ် လၢ DSI တၢၣ်အီၤသ့ၣ်တဖၣ် တၢ်ကမၣ်လၢအကဲးကဲးလၢဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ် နီၤ စံၣ်ညီၣ်ကွီၢ်န့ၣ် တဟံးအရ့ဘၣ် နီၤ တဟံးအရ့ဘၣ် တတၢၣ်အီၤဆူလိာ်ဆူကွီၢ်လၢအထီထီဘၣ် အဃိသတးဒီးန့ၣ်ဒီး ပကတဲတ့ၢ်မးလၢအတၢ်န့ၣ် လီၤဘူဝဲဒၣ်ရီကလာ် နီၤ တၢ်ကမၣ်န့ၣ် မ့မ့ၢ်မျးကယၤပှဲၤပှဲၤန့ၣ် အတၢ်န့ၣ်လီၤမၢ်က့ၤဝဲဒၣ် 99 မျးကယၤညါ အိၣ်တ့ၢ်က့ၤထဲ 1% လီၤ. နီၤ 1% လၢအဝဲဒၣ်ကဲဝဲဒၣ်ပဒိၣ်အပှၤ လၢတမၤလၢပှဲၤမူဒါဘၣ် ဖီၣ်ဘံလံၣ်ဝံၤဘျီန့ၣ်ဒီး တပျၢ်ကွံာ်အဝံသးစူၤ ဖီၣ်ဘံလံၣ်ဝံၤဘျီန့ၣ်ဒီး တဆှၢဝဲဒၣ်လၢပၢၤကီၢ်အရူဘၣ်. တၢ်ကမၣ်န့ၣ်အိၣ်ဒၣ် ပှၤကညီတဲဒၣ်စုမ့ၣ်ဃံၣ်အနၢၣ်ထံးတစဲးဖိလီၤ. အဃိသတးန့ၣ် လၢတၢ်ဂ့ၢ်တခါအံၤခီန့ၣ်ဒီး DSI ခီန့ၣ် အဝဲဒၣ်လၢတၢ်တနံၤန့ၣ်မ့ၢ်နီၤ ပကတဲတဲမးလၢ DSI တခီန့ၣ် အဝဲတဂ့ၢ်လိာ်အါထီၣ်တၢ်ဂ့ၢ်တၢ်ကျိၤတခါအံၤဘၣ်. နီၤ ဘၣ်ဆၣ်သနာ်က့ DSI တဂ့ၢ်လိာ်ဘၣ်ဂ့ၤဂ့ၤ နီၤ DSI န့ၣ် အိၣ်ဒီးတၢ်ဆၢကတီၢ်ဒ်အသီ 30 နီၤ လၢကဘၣ်ဃုန့ၢ်ဝဲဒၣ်တၢ်အုၣ်သးလၢအသီ နီၤ ဝံၤဘျီန့ၣ် ကဘၣ်တၢၣ်ဝဲဒၣ် ဆဲးဝး လၢအသီ 30 တီၢ်ပူၤ ဒ်သိးဒီးစံၣ်ညီၣ်ကွီၢ်အတၢ်သိၣ်တၢ်သီအိၣ်ဃာ်အသိး နီၤ အဃိသတးန့ၣ် ယနာ်လၢအဝဲ DSI ဒီးကဘၣ်မၤဝဲဒၣ်တၢ်ခီ ဘၣ်မတၤဒ်လဲၣ်န့ၣ် DSI န့ၣ် ဟဲတဲလီၤတၢ်လၢညါတဘျီလံ နီၤ လၢအဝဲဒၣ် စံၣ်ညီၣ်ကွီၢ်န့ၣ် တဲဝဲဒၣ်လၢတၢ်အုၣ်သးသ့ၣ်တဖၣ်န့ၣ် ကၢ်ဒိၣ်မး လီၤဆီဒၣ်တၢ်တၢ်မၤကွၢ်တၢ်ဃံတၢ်ကွဲသ့ၣ်တဖၣ်န့ၣ် DSI ခီန့ၣ် ဟဲတဲကဒါက့ၤဝဲဒၣ်လၢတၢ်မၤကွၢ်တၢ်ဃံတၢ်ကွဲလၢပကိး မ့ၢ်အကိးဒၣ်လၢကလၤကျိာ် ယတိၢ်တန့ၢ်လၢၤဘၣ်. တမ့ၢ်လၢ DNA အပတီၢ်ဘၣ် အတၢ်န့ၣ်အိၣ်ဒီးတၢ်ကီတၢ်လီလၢအသီတခါဒံး တဲဝဲဒၣ်တၢ်တခါအံၤန့ၣ် ဘၣ်တၢ်သူအီၤဟီၣ်ခိၣ်ဒီဖျၢၣ်ညါ ဒီးလၢရူလၢကွီအပတီၢ်သနာ်က့ တၢ်သူအီၤစ့ၢ်ကီး အခီပညီန့ၣ်ဒီးပှၤဃံပှၤကွဲသ့ၣ်တဖၣ်လၢနမၤကွၢ်အီၤညီကၣ်ကံၣ်သ့ၣ်တဖၣ်န့ၣ် တန့ၢ်တသ့လၢၤဘၣ်. အဃိသတးဒီးန့ၣ် ကဘၣ်သူဝဲဒၣ်တၢ်ပီးတၢ်လီတခါန့ၣ်လီၤ. လၢကဟးဃုက့ၤဝဲဒၣ်ပှၤလၢအဘၣ်ထွဲဘၣ်ဃးလိာ်သး ဒီဖိမိၢ်ပုၢ်ဝဲၢ်သ့ၣ်တဖၣ် အတၢ်လီၤစၢၤလီၤသွဲၣ်န့ၣ်လီၤ. အဃိသတးဒီးတၢ်ဃံလၢ DSI ထံၣ်ဝဲဒၣ်တခါန့ၣ် အလိၤလီၤအသးဒီး အဝဲဒၣ်ဘံလံၣ်အမိၢ် လီၤဂာ်လိာ်သးကိးထံၣ်ကိးမီဒဲး မ့မ့ၢ်လၢအပုၢ်ဝဲၢ်လၢအဂၤသ့ၣ်တဖၣ်န့ၣ်ဒီး တၢ်လၢပှၤကစၢၢ်ခိၣ်န့ၣ် တဲဝဲဒၣ် တုၤမ့ၢ်လၢအသံဘျီန့ၣ် ပှၤခူၣ်လီၤပှၤသးလၢကစၢၢ်ကျါလၢပှၢ်ပူၤလဲၤလဲၤလီၤ. ပှၤတတၢၢ်ကွံာ်လၢခံကျါနီတဂၤဘၣ်. အဃိသတးဒီးအလဲၤသးတသ့ဘၣ် လၢဘူးတံၢ်လၢအဂၤသ့ၣ်တဖၣ်အဃံကဟဲလီၤတဲာ်လၢထံကျါ အဝဲန့ၣ် ပကတဲတ့ၢ်မးလၢ DSI ဃီန့ၣ် အဝဲညံဝဲဒၣ် စံၣ်ညီၣ်ကွီၢ်ဒ်န့ၣ် အဃိသတးဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဒ်သိးဒီး အဝဲဒၣ်တၢ်သိၣ်တၢ်သီအိၣ်အသိး ဖဲအဝဲဒၣ်လါထီၣ် 4 သီန့ၣ် မ့ၢ်ဝဲဒၣ်အကတၢၢ်တနံၤလၢကဘၣ်တၢ်ဖီၣ်တၢ်စၢဝဲဒၣ် ဝံသးစူၤ ဆဲးဝါဒီးအပှၤခဲလၢာ်န့ၣ် လွံၢ်ဂၤန့ၣ် ကဘၣ်တၢ်ဖီၣ်တၢ်စၢအီၤအကတၢၢ်တနံၤလီၤ. အဃိသတး တၢ်တနံၤန့ၣ် DSI ညံဝဲဒၣ် ဟံးန့ၢ်ဝဲဒၣ် တၢ်အုၣ်သးလၢအဂၤသ့ၣ်တဖၣ်တချုးလၢၤဘၣ်အဃိသတးဒီး ဒ်ကီတၢ်သိၣ်တၢ်သီအသိးန့ၣ် ဘၣ်တၢ်ပျၢ်ကွံာ်ဝဲဒၣ် ဆဲးဝါ ဒီးမ့မ့ၢ်လၢတၢ်ကမၣ်ဆံးကိာ်ဖိတခါန့ၣ် စံၣ်ညီၣ်ကွီၢ်တဲဝဲဒၣ်လၢခီဖျိလၢ မ့ၢ်တၢ်ကမၣ်လၢတဒိၣ်ဘၣ်အဃိသတးဒီးန့ၣ် ကဘၣ်တၢ်ပျၢ်ကွံာ်ဆိအီၤ ဒီးနာ်ဝဲဒၣ်လၢ ဆဲးဝါန့ၣ် မ့ၢ်ဝဲဒၣ်ပဒိၣ်အပှၤဖံးတၢ်မၤတၢ်အပတီၢ်ထီတဂၤ အိၣ်ဒီးတၢ်ဖံးတၢ်မၤလီၤတံၢ်လီၤဆဲးအဃိသတးဒီး နာ်ဝဲဒၣ်လၢတစံၣ်လၢတၢ်ကမၣ်လၢတၢ်မူးတဆံးဆံးကိာ်ဖိဒ်အံၤလၢၤဘၣ်. ဒ်သိးယတဲမုၢ်ကီးလီၤနီၤ အမူးန့ၣ်အိၣ်တ့ၢ်က့ၤတခါက့ၤလီၤ လၢဖှံပီညီကဒါလီၤတၢ်မူးတခါန့ၣ် အဃိသတးဒီး တုၤမ့ၢ်လၢလါထီၣ် 4 သီ ဖဲအပူၤကွံာ်ဝံၤဘျီန့ၣ်ဒီး တၢ်ဆၢကတီၢ်ဖဲ အဝဲဒၣ်စံၣ်ညီၣ်ကွီၢ်အရူတချုးပံာ်ဒံးဘၣ်အဆၢကတီၢ်ခါန့ၣ် အဝဲ ပှၤဘၣ်ပျၢ်ကွံာ်ဝဲဒၣ် ဆဲးဝါဒီးအပှၤသ့ၣ်တဖၣ်န့ၣ် ခဲလၢာ်ဝံၤဘျီန့ၣ် ဘၣ်တၢ်ဟ့ၣ်ကဒါက့ၤအီၤအစ့တဂၤဃိးကလီၢ်လၢပၢၢ်လီၤအသးသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢပမ့ၢ်တဲလိၤလိၤဒီးမၤတမုာ်ပပှၤကညီဖိသ့ၣ်တဖၣ်အသးဘၣ်. ဘၣ်မတၤဒုးဃိသတးလဲၣ် ပှၤကညီဖိကိးနီၢ်ဂၤဒဲး လူၤပိာ်ထွဲတၢ်ကစီၣ်တခါအံၤအခံ လၢတၢ်သူၣ်စဲသးစဲလီၤ. ဘၣ်ဆၣ်သနာ်က့ဒီးအကတၢၢ်ဘျီန့ၣ် ပတဒိးန့ၢ်ဘၣ်တၢ်နီတမံၤဘၣ်. မၤသးဒ်သိးဒီးပှၤကညီဖိ ဆူအဝဲဒၣ်ပကတဲတ့ၢ်မးလၢ လၢဘံလံၣ်တကပၤ ဆူတၢ်မူးတဘျီညါအံၤန့ၣ် တမ့ၢ်ဆူထဲဘံလံၣ်တဂၤဘၣ်. ပပှၤကညီဖိဒီတကလုာ် ပစူးသကိးဘၣ်ဃးဒီးတၢ်မူးတၢ်ရၤတခါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခံခါတခါ ဒီးအကတၢၢ်တခါ ယကတဲဖုၣ်လီၤတစဲးဖိ ယဟံးန့ၢ်ဝဲဒၣ်ဖဲ ช่อง 7 CH ဝံသးစူၤ news.ch7.com အတၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤစ့ၢ်ကီးလီၤနီၤ. ဖဲ 5 2 2020 အဝဲဒၣ်ကွဲးဝဲဒၣ် တဲဝဲဒၣ် သးအ့န့ထီၣ်အမါလၢတဆှၢန့ၢ်အမိၢ်က့ဘၣ် ခးသံကွံာ်ဝဲဒၣ်အမါ တၢ်ကစီၣ်ခိၣ်တီတဲဝဲဒၣ်ဒ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးတဲဝဲဒၣ်လၢဖဲ မုၢ်နၤခီဖဲအဝဲမနၤနီၤ ပၢၤကီၢ်ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢဘၣ်တၢ်မၤသံလိာ်သး တၢ်အ့ၣ်လိာ်ဆိးက့လိာ်သး ကဲထီၣ်ဝဲဒၣ်လၢ ဟံၣ်နီၣ်ဂံၢ် 97 97 လၢတၢ်လီၢ်ပကိးဒၣ်လၢ ร่มเกล้า โซน 4 ကျဲန့ၣ် ပကိးဒၣ်လၢ อาจณรงค์ လၢ คลองเตย ပကတဲတ့ၢ်မးလၢမ့ၢ်ဝဲဒၣ်ဒၢးလၢပှၤငါအိၣ်ဝဲဒၣ်အလီၢ် ဖဲန့ၣ်အခါန့ၣ် ထံၣ်ဝဲဒၣ်ပှၤပိာ်မုၣ်တဂၤ အသံဝဲဒၣ်အသးအိၣ်ဝဲဒၣ် 43 နံၣ် အမံၤဝဲဒၣ်လၢ ဝးလံဖၣ် သံန့ၣ်ဒီး ပကတဲတ့ၢ်မးသံလၢကၤဆ့ကၤမံန့ၣ်လီၤ. ဘၣ်တၢ်ခးသံအီၤ လၢအလီၢ်မံခိၣ် လၢအလီၢ်မံခိၣ်န့ၣ်လီၤ. ဒီးပှၤလၢအခးသံတၢ်န့ၣ် တမ့ၢ်ပှၤဂၤဘၣ် တဲဝဲဒၣ် မ့ၢ်ဒၣ်အဝၤ အမံၤဝဲဒၣ်လၢ စူၣ်ဆၣ် အသးအိၣ်ဝဲဒၣ် 52 နံၣ်န့ၣ်လီၤ. တုၤမ့ၢ်လၢပၢၤကီၢ်လဲၤတုၤဒီးသံကွၢ်သံဒိးဝဲဒၣ်ဘျီန့ၣ် စူၣ်ဆၣ်န့ၣ် အဝဲဒၣ်ဖဲန့ၣ်အခါန့ၣ် ဘၣ်လၢအဝဲအီသံးနၤဧၢ အီသံးဝံၤဘျီန့ၣ်ဒီး အ့ၣ်လိာ်သးဒီးအမါ အ့ၣ်လိာ်သးဒီးအမါဝံၤအဝဲဒၣ် မၢဝဲဒၣ်အမါန့ၣ် တဲဝဲဆှၢန့ၢ်သးမိၢ်စ့နီတမၢ မၢအိၣ်လၢအဝဲဒၣ် phone အပူၤမးနီၤ မၢလွဲဃီၤလၢသးမိၢ်အဘၣ်ပူၤန့ၣ် တမၢတဲဝဲဒၣ် တလါတမၢကိးလါဒဲး တလါတမၢကိးလါဒဲး ဘၣ်ဆၣ်နာ်က့ အမါအမံၤလၢ ဝးလံဝၣ်တဂၤန့ၣ် တဆှၢ န့ၢ်အဝဲဒၣ်အဝၤအမိၢ်စ့ဘၣ် အဃိသတးဒီးန့ၣ်ဒီး အဝၤန့ၣ်အ့န့ထီၣ်အီၤန့ၣ် အဝၤန့ၣ်အ့န့ထီၣ်ဝံၤလီၤဒီး အ့ၣ်လိာ်သးတဲဝဲဒၣ်သးဃ့နၤစ့ထဲအံၤလီၤ ဘၣ်မတၤလဲၣ် နဘၣ်တဲအါတၢ် တလါတမၢလီၤန့ၣ် ဘၣ်မတၤဒုလဲၣ် နမၤတသ့ဘၣ်န့ၣ် အဝဲသးအ့န့တၢ်ဘျီက့ၤဟံးဝဲဒၣ်ကျိနီၤ ခးဝဲဒၣ်အမါန့ၣ်သၢထံၣ် ဝံၤဘျီန့ၣ် စံၣ်ဖျိးဝဲဒၣ် ဒၢးထီၣ်ဝဲဒၣ် ဆိုင်ကယ် ဒီးလဲၤဒီးစံၣ်ဖျိးဝဲဒၣ်န့ၣ်လီၤ. ဒီးမ့မ့ၢ်တၢ်ပိာ်မုၣ်လၢအသံတဂၤအံၤန့ၣ် မ့ၢ်ဝဲဒၣ်ပှၤမၤတၢ် လၢပှၤဟးဆှၢတၢ်ဖိတၢ်လံၤန့ၣ်လီၤ. မ့မ့ၢ်လၢအဝၤတခီန့ၣ် တဲဝဲဒၣ် အဝၤလၢအမံၤစူးဆၣ်န့ၣ် မ့ၢ်ပှၤလၢအတၢ်ဖံးတၢ်မၤတအိၣ်ဘၣ် တၢ်ဖံးတၢ်မၤတအိၣ်ဘၣ်န့ၣ်လီၤ. ဒီးဘၣ်တၢ်ဃုသ့ၣ်ညါအါထီၣ်လၢတဲဝဲဒီမါဝၤခံဂၤအံၤန့ၣ် အဲၣ်လိာ်သးန့ၣ် ယံာ်ဝဲဒၣ် 7 နံၣ်လံ အဃိသတးဒီးန့ၣ်ဒီး တဂၤဒီးတဂၤန့ၣ်ဒီး ခီဖျိဘၣ်စ့ၢ်ကီးတၢ်အိၣ်ဒီး ဒူၣ်ဖိထၢဖိအိၣ်ဒီးဟံၣ်ဖိဃီဖိလၢညါစ့ၢ်ကီး ဘၣ်ဆၣ်သနာ်က့ဒီး တဲဝဲဒၣ်အဝၤတဂၤအံၤ မ့ၢ်ပှၤလၢအမၤဒၢးအမါတလီၢ်လီၢ်လီၤ မ့ၢ်ပှၤလၢအမၤဒၢးအမါတလီၢ်လီၢ်ဒီးမၤဟးဂူာ်ဟးဂီၤတၢ်ထီဘိလီၤ. ဖဲအဝဲဒၣ်အ့ၣ်လိာ်သးဒီးအမါတဘျီလၢ်လၢ်န့ၣ် အဃိသတးဒီးန့ၣ် ပၢၤကီၢ်ကဘၣ်ကရီလူၤဖီၣ်က့ၤဝဲဒၣ် ဝၤ လၢအလီၤပျံၤလီၤဖုးတဂၤအံၤ ဒ်အန့ၣ်တစုန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ ဝၤတဂၤတၢ်ဖံးတၢ်မၤတအိၣ်ဘၣ် ဃ့အမါစ့တလါတမၢ ဒ်သိးဒီးအမါန့ၣ် ကဆှၢန့ၢ်အမိၢ် အခီပညီအဝၤအမိၢ်န့ၣ်သ့န့ၣ် ဃ့ဝဲဒၣ်ကန့ၣ် ဃ့ဝဲဒၣ်တန့ၢ်ဘၣ်လီၤန့ၣ် မၤသံကွံာ်ဝဲဒၣ်အမါတအိၣ်သုဘၣ်. ပှၤပိာ်ခွါကဲအံၤသ့ၣ်အိၣ်က့နၤနီၤ ဖဲမဟါတဂၤယတဲပၠးသုမ့ၢ်အတၢ်တဂၤန့ၣ် အတမၤဘၣ်တၢ်ဘၣ် အဘၣ်ဆၣ်သနာ်က့ဒီး အတမၤဒၢးအမါဘၣ် အဝဲကၢၢ်သံလီၤဝဲအဂီၢ် ခီဖျိလၢ တၢ်ဖံးတၢ်မၤတအိၣ်ဘၣ်အဃိန့ၣ်လီၤ. ဆိကမိၣ်တၢ်အါ မ့မ့ၢ်လၢအံၤတဂၤခီအံၤ အဝဲဒၣ်တၢ်ဖံးတၢ်မၤတအိၣ်ဘၣ်ဘၣ်ဒၣ်လီၤနီၤ အ့န့ပှိၤပှီၢ်မၤဒၢးအမါဃ့မါစ့ ဃ့ပၠးလၢအမါကဆှၢန့ၢ်အမိၢ်စ့ဒံး ဃ့တန့ၢ်ဘၣ် မၤသံလီၤလၢအမါဒီး ဒီးဝံၤဝဲဖဲန့ၣ်န့ၣ် အဃိသတးန့ၣ်ဒီး တၢ်ဟီၣ်ခိၣ်အံၤတၢ်အိၣ်အါမံၤအါမံၤန့ၣ်လီၤ. အဝဲအံၤဒၣ်မ့ၢ်ဝဲဒၣ်တၢ်ကစီၣ်သၢခါ လၢအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.